ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤဖဲအံၤဒီးအဲၣ်ဒိးကတိၤသကိးတၢ်ဒီးဒုးသ့ၣ်ညါ ဝဲဒၣ်ဘၣ်ဃးတၢ်အိၣ်သး ဒ်သိးပတဲတ့ၢ်အသိးလီၤ. ယၤဒ် ထံဂုၤကီၢ်ဂၤတၢ်ကစီၣ်လၢအိၣ်ဝဲဒၣ်လၢအဲၣ်ဒိးတဲပၠးန့ၢ်သုန့ၣ်အိၣ်ဒီဒူၣ်, နာ်က့ဒီးယအဲၣ်ဒိးတဲဒၣ်ပပှၤကညီအတၢ်ဂ့ၢ်န့ၣ်လီၤ. တဲပှၤကညီအတၢ်ဂ့ၢ် ဒီးတဲပှၤကညီအတၢ်မၤန့ၣ်လီၤ. ဒီးလၢပတၢ်တဲအကျါတဘျီဘျီန့ၣ်ဒုး ပှၤနာ်န့ၣ်အိၣ်အါဂၤအါဘ့ၣ်အါမံၤလီၤ. ဝဲဒၣ်ကနာ်မုာ်တနီၤ တမုာ်ဘၣ်အိၣ်တနီၤ, တၢ်လၢ ပှၤတနီၤနီၤန့ၣ် အဲၣ်ဒိးဝဲဒၣ်လၢနကဘၣ်အိၣ်လီၤဖး တနီၤနီၤန့ၣ် ပှၤကညီန့ၣ်အိၣ်ကၢန့ၣ်တနီၤ, ပှၤဘၣ်ထဲန့ၣ်ဂၤလီၤ ပှၤဘၣ်လီၤလ့တဂၤလီၤ. အဃိယဲဟီန့ၣ် တမ့ၢ်ပှၤဘၣ်လ့တဂၤ ပှၤဘၣ်လၢန့ၣ်တဂၤဘၣ် ထီဘိယတဲတ့ၢ်လီၤ. အဃိန့ၣ်ဒီး ပှၤကိးနီၢ်ဂၤဒဲးအတၢ်ဂံၢ်ဆူၣ်ဘါဆူၣ်အိၣ်ဝဲဒၣ်တဂၤတမံၤတဂၤတကလုာ်န့ၣ်လီၤ. အဃိန့ၣ်ဒီး ဒ်သိးလၢတၢ်ဂံၢ်ဆူၣ်ဘါဆူၣ်ကပာ်ဖှိၣ်ကသ့အဂီၢ်န့ၣ် ယၤဒၣ်ဝဲယနီၢ်ကစၢ် ယဟဲနုာ်လီၤလၢ ကီၢ်သူလ့ၤ direction အဝဲဒၣ် channel ဝဲအံၤ ဒီးယကတိၤအါတက့ၢ်တၢ်ဂ့ၢ်ဝဲန့ၣ်လီၤ. ဒီးတဟါညါအံၤန့ၣ် တၢ်လၢယအဲၣ်ဒိးတဲခီန့ၣ် ဘၣ်ဃးဝဲဒၣ်ဒီး အါဂၤသံကွၢ်ယၤ ဒီးပှၤအါဂၤ ကးယၤဘၣ်ဃးဒီးလၢ ယပာ်လီၤက့ၤလၢခံကတၢၢ်ဘၣ်ဃးဒီး ဖုသးပှၢ်ခံဂၤ တၢ်ထံၣ်လိာ်သးန့ၣ် တကဲထီၣ်ဘၣ်န့ၣ်ဒီး ပှၤတနီၤနီၤဟီဒုး ဟဲဟ့ၣ်ဂံၢ်ဘါကူၣ် ဟ့ၣ်ကူၣ်ဟ့ၣ်ဖးဒီး ဟ့ၣ်ဒီးတၢ်ထံၣ်အိၣ်အါဂၤအါမံၤအါမံၤ. နာ်က့ဒီးတဟါညါယဟဲက့ၤဖဲအံၤ ဒ်သိးလၢယကတဲဖျါထီၣ်က့ၤ တၢ်အိၣ်သး တစဲးဖိတမှဲးဖိ ဒ်ယနၢ်ပၢၢ်ထွဲအီၤ ဒီးတၢ်လၢယသ့ၣ်ညါထွဲအီၤ တစဲးတမှဲးန့ၣ်လီၤ. အဃိန့ၣ်ဒီးတၢ်အိၣ်သးဝဲအံၤဒ် မ့ၢ်ဒၣ်ဒ်သိးလၢပဝဲကညီဖိတသ့ၣ်တဖၣ် ပကဆိကမိၣ်သကိးဒီးပဲာ်ထံနီၤဖးသကိး ကျဲအဂ့ၤကတၢၢ်န့ၣ်အိၣ်ဒ်လဲၣ်. ခဲနီၤကျဲအိၣ်ဝဲဒၣ်ခံဘိလၢယကတဲသကိးဝဲဒၣ်မ့ၢ်ဝဲဒၣ် တၢတဘိန့ၣ်ဒီး ခီမ့ၢ်ဒီး ပသ့ၣ်ညါလံပှၤတဖုန့ၣ်န့ၣ်တဘၣ်လၢၤဘၣ်, တညီလၢၤဘၣ်. အဃိန့ၣ်ဒီး ပကဘၣ်ဂဲၤဆၢထၢၣ်ဖျိဖျိဖျါဖျါန့ၣ်လီၤ. တဖု, ခံဖုတဖုန့ၣ်ဒီး ခီမ့ၢ်ဒီး သ့ၣ်ညါလံတၢ်တဖုန့ၣ်တဘၣ်ဒံးဘၣ် နာ်က့ဒီး တၢ်မုၢ်လၢ်န့ၣ်အိၣ်ဒံး ဘၣ်အိၣ်ခိးဒံး ဘၣ်မၤကယီကယီဒ်သိးလၢ ကကဲထီၣ်တၢ်တမံၤဃီန့ၣ်ဘၣ် ဘၣ်မၤသ့သ့ဘၣ်ဘၣ်လၢတၢ်နၢ်ပၢၢ်နၢ်ပှၤအပူၤ. အဃိဒီးလၢတၢ်ဂ့ၢ်ဒ်အဃိန့ၣ် တဟါညါအံၤ ပကတဲသကိးတၢ်ဒီး ကမျၢၢ်ဒီးကနာ်အီၤလီၤတံၢ်လီၤဆဲးဒီးဟ့ၣ်ကူၣ်ဟ့ၣ်ဖးသကိး, အဝဲန့ၣ်မ့ၢ်တၢ်လၢယအဲၣ်ဒိး ဒုးသ့ၣ်ညါဆိဘၣ်က့ၤ တံၤဖိသကိးဖိသရၣ်သမါခိၣ်နၢ်ကိးနီၢ်ဂၤဒဲးန့ၣ်လီၤ. အဃိန့ၣ်ဒီးတချုးလၢပလဲၤတၢ်တဲသကိးဒံးဘၣ်န့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ဖဲမဟါဒ်သိးယတဲတ့ၢ်လံ ပှၤအါဂၤ ဒီးနၢ်ဟူတ့ၢ်လံ တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ ပဝဲကညီဖိလၢထံဂုၤကီၢ်ဂၤသ့ၣ်တဖၣ် က့ၤလီၤ ဒီးဖံးစၢၤမၤစၢၤဒီးတၢၣ်ပီၣ်တၢၣ်ပီသကိး ဒီးတၢ်ဆၢသ့ၣ်တဖၣ်ဒ် ဝဲဒၣ်ဒ်သိး သုသ့ၣ်ညါတ့ၢ်လီၤ ပှၤကညီတၢ်ဟူးတၢ်ဂဲၤတၢ်ဆၢန့ၣ်ဒီးတလိၣ်လၢပဘၣ်တဲပၠးန့ၢ်ပှၤ ပှၤကဘၣ် အမၤဂီၤသးဒ်လဲၣ်န့ၣ်ဒ် တလိၣ်ပကနၣ်ခဲလၢာ်ခဲဆ့ဘၣ်. နကွၢ်လၢတၢ်အိၣ်ဖှိၣ်ဝံၤဒီးတၢ်ဟူးတၢ်ဂဲၤတၢ်ဖံးတၢ်မၤတၢ်လီၤဆီမနုၤလဲၣ်ဒီးနသ့ၣ်ညါလီၤ. အဃိန့ၣ်ဒီး အဲၣ်ဒိးဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ်ခိၣ်နၢ်မိၢ်ပၢ်သရၣ်သမါတၢ်ဂ့ၢ်ဒ်အံၤန့ၣ်လီၤ. တၢတခါန့ၣ်ဘၣ်ဃးဒီးပဖုသးပှၢ်ခံဂၤဘၣ်မနုၤလၢထံၣ်လိာ်သးတသ့ဘၣ်န့ၣ်ဒီး ယဟဲက့ၤဖဲယတဲကဒါန့ၣ်လီၤ. ဒ်သိးယတဲတ့ၢ်န့ၣ်လီၤ ခိၣ်နၢ်ပှၤကူၣ်ဘၣ်ကူၣ်သ့လၢက့ၤလီၤဒီး ကနုာ်လီၤလၢခိၣ်နၢ်ခံဂၤယၤအိၣ်ဒီးဟ့ၣ်ဂံၢ်ဘါဒီး နုာ်လီၤလၢမဲာ်သကိးမဲာ်ဒီး ဆၢထၢၣ်ဒူဒူပျီပျီ န့ၣ်ဒီးတအိၣ်ဘၣ်, တအိၣ်နီတဖုဘၣ်, တဂၤဂီၢ်တဂၤဂီၢ်ဒ်အိၣ်, ဘၣ်မနုၤလဲၣ် ကဘၣ်ဂဲၤဆၢထၢၣ်ဒ်ကရူၢ်ကရၢ, ပှၤကီၢ်ချၢဖိလၢက့ၤလီၤ ခိၣ်နၢ်တၢ်ကရၢကရိခိၣ်နၢ်ဒိၣ်ထီသ့ၣ်တဖၣ်, ဘၣ်ဆၣ်ဒီးက့ၤတခီဒ့တခီပၤန့ၣ်လီၤ. ဒီးတနီၤနီၤန့ၣ်ဒီးဒ်သိး ပနၢ်ဟူအီၤက့ၤလၢတၢ်ကစီၣ်န့ၣ်လီၤ. ပ KTLA န့ၣ်ဒီးတၢ်ကွဲမုာ်အီၤတအိၣ်, တၢ်ကွဲမုာ်အီၤလၢ KTLA န့ၣ်အိၣ်, နာ်က့တလဲၤဘၣ်. ပသုးခိၣ်ကျၢၢ်နဒါန့ၣ် တၢ်ကွဲမုာ်အီၤတလဲၤဘၣ်. ဒီးတနီၤနီၤန့ၣ်ဒီး တၢ်ကွဲမုာ်တတုၤဘၣ်, တၢ်ကွဲမုာ်တအိၣ်ဘၣ်, အိၣ်ဒၣ်လၢတၢ်နၢ်ဟူတၢ်သီၣ်တၢ်သဲဒ်န့ၣ်လီၤ. တၢ်ကွဲမုာ်လီၤတံၢ်လီၤဆဲးတအိၣ်ဘၣ်. နာ်က့တၢ်လၢယနၢ်ပၢၢ်ဟီန့ၣ်ဒီး ယဆိကမိၣ်သုးခိၣ်ကျၢၢ်နဒါအနီၢ်ကစၢ်ဒၣ်ဝဲ တၢ်ကွဲမုာ်အီၤတအိၣ်ဘၣ်. ဘၣ်သ့ၣ်သ့ၣ်လၢ KCU တၢ်ကရၢကရိတၢ်ကွဲမုာ်အီၤကအိၣ်ဒၣ်ကယဲၢ်, ဒီးမ့ၢ်အခၢၣ်စးကလဲၤဧါဒီးယတသ့ၣ်ညါဘၣ်. အဃိန့ၣ်ဒီး လၢပှၤကွဲမုာ် တၢ်ကွဲမုာ်ဒၣ် KCU အဃိဒီး တၢ်ကဆိကမိၣ်လီၤတၢ်ကပာ်လီၤလၢကဲ KTL အဃိန့ၣ်ဒီး ပှၤကဆိကမိၣ်လီၤပာ်ဃုာ်ဂီၢ်ဃုာ်ခဲလၢာ်ခဲဆ့န့ၣ်လီၤ. အဃိန့ၣ်ဒီး သုးခိၣ်ကျၢၢ်နဒါ ပတဲလၢသုးခိၣ်ကျၢၢ်နဒါတလဲၤဘၣ်န့ၣ် ပှၤပာ်ဒ့ၣ်ပာ်ကမၣ်သုးခိၣ်ကျၢၢ်နဒါန့ၣ် ပှၤကွဲအီၤနာ်က့ တဟဲဘၣ်, တဟဲဘၣ်, တပာ်ဖျါထီၣ်သး တမၤဃုာ်ဘၣ် တကနၣ်ဃုာ်ဘၣ်. ဘၣ်သ့ၣ်သ့ၣ်တၢ်ကတိၤသ့ၣ်တဖၣ်ဒ်န့ၣ်ဘၣ် ကဟဲထီၣ်ဝဲဒၣ်ကအိၣ်ဝဲဒၣ်. နာ်က့တၢ်လၢယအဲၣ်ဒိးတဲသးဟီန့ၣ်ဒီး ယနၢ်ပၢၢ်ဃီန့ၣ် လံာ်ပရၢလၢတၢ်ကဆှီတၢ်ရဲၣ်လၢသုးခိၣ်ကျၢၢ်န့ၣ် ဒၣ်အိၣ်မ့ၢ်ဂ့ၤန့ၣ် ယဆိကမိၣ်သးတအိၣ်ဘၣ်. ဒ်သိးယတဲတရံးမုၢ်လီၤ, တၢ်ကကွဲးဒီးဒုးသ့ၣ်ညါဘၣ်တၢ်ကရၢကရိလၢ KCU မ့ၢ်ဘၣ်သ့ၣ်သ့ၣ်ကအိၣ်ဧါ. မ့မ့ၢ်တခါခါဒီး အိၣ်ဒၣ်လၢတၢ်တဲကလံၤ, တၢ်ဆှၢလံာ်ဆှၢလဲၢ်လၢ form သ့ၣ်တဖၣ်ဒီး လၢဒ်သိးပှၤလၢအဲၣ်ဒိးလဲၤသ့ၣ်တဖၣ်, ပှၤလၢအဲၣ်ဒိးလဲၤတၢ်အိၣ်ဖှိၣ်သ့ၣ်တဖၣ်, အဝဲဒၣ်န့ၣ်ဘၣ်သ့ၣ်သ့ၣ် ပှၤကွဲမုာ်အီၤကအိၣ်ဒၣ်လၢ form ပှၤဆှၢတၢ်ကန့ၣ်ကအိၣ် ဒီးမ့ၢ်ဒ်န့ၣ်ဒီး ဘၣ်မနုၤသုးခိၣ်ကျၢၢ်နဒါတဟဲဘၣ်လဲၣ်, ဒီးအဝဲန့ၣ်သ့က့ၤလီၤ. တၢ်ခွဲးတၢ်ယာ်အိၣ်လၢကဟဲဝဲဒၣ်လၢပှဲၤ တဟဲဘၣ်စ့ၢ်ကီး မူဒါအိၣ်ဝဲဒၣ်န့ၣ်လီၤ. အဃိဒီးအလီၢ်တအိၣ်လၢပဘၣ်ပာ်ဒ့ၣ်ပာ်ကမၣ် သုးခိၣ်ကျၢၢ်နဒါဒီးပှၤကွဲအီၤတဟဲဘၣ်န့ၣ် အလီၢ်တအိၣ်စ့ၢ်ကီးဘၣ်. ဒီးလၢ ပကပာ်ဒ့ၣ်ပာ်ကမၣ်လၢပှၤတကွဲသုးခိၣ်ကျၢၢ်နဒါစ့ၢ်ကီး ပလၢပာ်ဒ့ၣ်ပာ်ကမၣ်အလီၢ်တအိၣ်က့ၤဆိဘၣ်, တအိၣ်ဘၣ်. ပတဲသ့လီၤ. ဘၣ်မနုၤအဃိန့ၣ်လဲၣ်, မ့ၢ်ထံၣ်လိာ်ဒၣ်ကယဲၢ်သးလၢတၢ်အိၣ်ဖှိၣ်ဒီးတၢ်တပီၢ်တပီသကိးဝဲအံၤန့ၣ် တမ့ၢ်တၢ်ဆၢလၢကအိၣ်ဖျါထီၣ်လီၤတံၢ်လီၤဆဲးလၢ ဟူဟူသါသါ ဖျိဖျိဖျါဖျါ, ပကွၢ်လၢတၢ်မၤဖျိဖျိဖျါဖျါ တၢ်လဲၤဆူထံသဘျ့ကီၢ်သဘျ့န့ၣ် တၢ်မၤဖျိဖျိဖျါဖျါ နကဘၣ်လဲၤလၢဟီၣ်ခိၣ်ဒီဖျၢၣ်အမဲာ်ညါ ဒီးနကဘၣ် update ဝဲဒၣ်နထံဖိကီၢ်ဖိ လၢ platform န့ၣ် လီၤတံၢ်လီၤဆဲးခဲလၢာ်, နမၤခူသူၣ်ခံလုာ်တၢ်ဘၣ်ယိၣ်ဘၣ်ဘှီ, တၢ်ပျံၤတၢ်ဖုးလၢပှၤကသ့ၣ်ညါ ပှၤကနၢ်ပၢၢ်ထွဲ ပှၤကဘၣ်ယိၣ်, တၢ်မၤဒ်အံၤသ့ၣ်တဖၣ်န့ၣ်ဒီး ပမၤတ့ၢ်အီၤနံၣ် 60 70 ဘျဲၣ်လံ, ထီဘိန့ၣ်ယတဲတ့ၢ်လီၤ. အဃိန့ၣ်ဒီး ယအဲၣ်ဒိးတဲလၢခီပညီဒီး ဖုနၢၤဒါဒီးဖုဘီတထံၣ်လိာ်သးဘၣ်န့ၣ်ဒီး ကရၢလၢ အက့ၤလီၤကိးနီၢ်ဂၤဒဲး အကလဲၤလၢသုးခိၣ်ကျၢၢ်နၢၤဒါအအိၣ်, ဒီးကလဲၤတပီၢ်တပီဒီးဟံးန့ၢ်သုးခိၣ်ကျၢၢ်နၢၤဒါတၢ်ကတိၤမ့ၢ်အတၢ်ထံၣ်တၢ်ဆိကမိၣ်တၢ်ပာ်သူၣ်ပာ်သးန့ၣ်တအိၣ်ဘၣ်, အိၣ်ဒၣ်လၢပှၤတဲဒၣ်ဝဲဒ်န့ၣ်ဒ်န့ၣ်ဒီး တကနၣ်ဃုာ်ဘၣ်အိၣ်. ခီဖျိဒ်န့ၣ်အဃိဒီး တနီၤနီၤက့ၤလီၤဒၣ်ရဲၣ်လၢပဖုဘီအိၣ်လၢန့ၣ်တကပၤ, အမ့ၢ်ဝဲလၢ KNU အိၣ်, ဒီးအဝဲသ့ၣ်ခီဖျိဒီး တကပၤဒီးတကပၤန့ၣ်ဒီး တၢ်ဖီၣ်လိာ်စုဒီးတၢ်ကမၤဃူမၤဖိးတၢ်န့ၣ်ဒီးတအိၣ်ဘၣ် လီၤတံၢ်လီၤဆဲးဘၣ်လၢပှၤခံဂၤအံၤ, ဒီးဆိကမိၣ်လၢတမ့ၢ်တၢ်ရ့ဒိၣ်ဘၣ်. အဃိန့ၣ်ဒီး လၢတၢ်ဂ့ၢ်ဒ်အံၤအဃိန့ၣ်ဒီး ပှၤအါဂၤကမျၢၢ်သ့ၣ်တဖၣ်န့ၣ်ဒီး မ့ၢ်ပြူထီၣ်ပြါထီၣ် ဒီးတနီၤနီၤန့ၣ် အဲၣ်ဒိးထဲတၢ်ဃူတၢ်ဖိးအဃိန့ၣ်ဒီး တနီၤနီၤန့ၣ်ဒီး လၢတၢ်ပာ်ဒ့ၣ် ပှၤက့ၤလီၤနီၤန့ၣ်တကျိးဘၣ်အိၣ်က့ၤ, ဒီးအဝဲန့ၣ်အဘၣ်က့ၤလီၤ, ဒီးပှၤက့ၤလီၤတနီၤန့ၣ်ကျိးန့ၣ်အဘၣ်က့ၤလီၤ. ခီဖျိလၢခဲခဲန့ၣ် ခီဖျိတၢ်ဘၣ်ဂံာ်ဂုာ်တၢ် ပှၤတဂၤတဂၤဂဲၤဆၢထၢၣ် လၢကန့ၢ်ဘၣ်တၢ် ခီဖျိဒီး ဒ်သိးထံကီၢ်ကအိၣ်ဖျါထီၣ်အဂီၢ် ခိၣ်နၢ်သးသဟီၣ်လၢ ခီပညီန့ၣ်ဒီး ကအိၣ်ဒီးတၢ်သိၣ်တီသးရီဒီးတၢ်သူၣ်ဒူသးဒူလၢအဖျိဖျိဖျါဖျါန့ၣ်ဒီးတအိၣ်ဘၣ်. ပထံၣ်ဘၣ်လၢ တၢ်အိၣ်သးန့ၣ်ဒီး ယအဲၣ်ဒိးတဲ ခီပညီဒီး တၢ်အိၣ်ဖှိၣ်ဒီးယတဲတ့ၢ်ဝံၤလံ လဲၤသးဒီး ယတယၢမံယၢသးတၢ်လီၢ်တၢ်ကျဲမတၤမတၤနီတခါဘၣ်. အိၣ်ဒၣ်လၢ general ယတဲအီၤတကွီၢ်ယါန့ၣ်လီၤ. တကွီၢ်ယါန့ၣ်ဒီး ယဆိကမိၣ်သးလၢအကဲထီၣ်တၢ်ဂ့ၢ်ကီတအိၣ်ဘၣ်. အဃိန့ၣ်ဒီး ပနၢ်ပၢၢ် ခီပညီဒီး ပနၢ်ပၢၢ်လၢတမ့ၢ်လၢတၢ်ရဲၣ်တၢ်ကျဲၤဒီး ကဟဲဝဲဆူညါ ကဂ့ၤထီၣ်ရုၢ်ရုၢ် ပနာ်ယါန့ၣ် ပှၤကျဲးစၢးတၢ် နာ်က့န့ၣ်ဒီး မ့ၢ်ဒ်သိးလၢတၢ်ကျဲးစၢးလဲၤတၢ်ကပၤဒ့ဃီ လဲၤတဘၣ်လီၢ်ဘၣ်စးဘၣ် အန့ၣ်ဒီး အဝဲကထုးတၢ်ဆၢကတီၢ်ယံာ် အဃိန့ၣ်ဒီး ပှၤအါဂၤတဲယၤ ဘၣ်မနုၤလၢဖုဘီန့ၣ်တဂဲၤဆၢထၢၣ်ဘၣ်လဲၣ်. ဘၣ်မနုၤဖုဘီန့ၣ်ဒီး အဘၣ်ခိးဒံး KNU ကျါန့ၣ်လဲၣ်. ဖုဘီန့ၣ် အမ့ၢ်ဂဲၤဆၢထၢၣ်န့ၣ် ဟီၣ်ခိၣ်ဒီဖျၢၣ်န့ၣ် ဂဲၤဆၢထၢၣ်န့ၣ်ဃူလီၤ. ထီဘိ ပတဲတ့ၢ် လၢခီပညီဒီး ဖုဘီန့ၣ် ဝဲပထံၣ်အီၤဒ်ကဆီကသ့ၣ်တံၢ်ကမံးတံာ်နာ်က့ဒီး ဖဲလၢန့ၣ် ပတမ့ၢ်လၢတၢ်လီၤတံၢ်လီၤဆီဒိၣ်ဒိၣ်မုၢ်မုၢ်ဘၣ်န့ၣ် ပအဲၣ်ဒိးတဲယၤန့ၣ် တၢ်သးပှၢ်ထီၣ်တ့ၢ်လံ. ပဝဲလၢပှၤဖိသၣ်သ့ၣ်တဖၣ်အံၤဒီး ဝဲပတမုၢ်လၢ်ဒီး သုးခိၣ်ကျၢၢ်နဒါနာ်က့ ပတမုၢ်လၢ်အီၤဂီၢ်ထဲန့ၣ်ညါလၢၤဘၣ်, သးပှၢ်ထီၣ်လံ. ဒီးဖုဘီနာ်က့ဒီး ပတၢ်မုၢ်လၢ်အီၤဂီၢ်န့ၣ်ဒီး တမ့ၢ်လၢအအိၣ်ထဲန့ၣ်ညါဘၣ်. ဘၣ်မနုၤလဲၣ် သးပှၢ်တ့ၢ်လံ. အဃိန့ၣ်ဒီး ပဝဲလၢပှၤသူၣ်ဘီၣ်သးစၢ်သ့ၣ်တဖၣ်လၢဆၢထၢၣ် ပလီၢ်ကီထံလီၢ်ကီကီၢ်န့ၣ်ဒီး ကျဲအိၣ်တဘိလီၤ. ကျဲအိၣ်တဘိလၢပကဘၣ်ဂဲၤလိာ်လၢပျဲၢ်စီၣ်ခိၣ် ဖျိဖျိဖျါဖျါန့ၣ်လီၤ. ဒီးအဝဲန့ၣ်ပလိၣ်ဘၣ်ထံဖိကီၢ်ဖိကမျၢၢ်သ့ၣ်တဖၣ် သုသုးမုၢ်သံၣ်ဘိဒီးခိၣ်နၢ်လၢအပၢဆှၢသုအနံၣ်တုၤလါတုၤန့ၣ်ဂ့ၤလံ. ဂ့ၤလံနာ်က့န့ၣ်ဒီး သုတဘၣ်သးမံအီၤဖဲဘၣ်. ပကမၤဂ့ၤဒိၣ်န့ၢ်ဒံး, သ့ဒိၣ်န့ၢ်ဒံး, ဘၣ်ဒိၣ်န့ၢ်ဒံး အဝဲန့ၣ်ဒီး ပှၤလၢခံတစိၤ, ပှၤတစိၤဃီဒီးပှၤန့ၣ်ဒီး အဝဲတစိၤဆိကမိၣ်သးလၢ မၤဝဲကဘၣ်ဒီးကသ့အါထီၣ်. ပှၤခဲအံၤတစိၤလၢအက့ၤလီၤဒီးရဲၣ်ဘၣ်ကျဲၤဘၣ်န့ၣ်မ့ၢ်ဒၣ် ပှၤတစိၤလၢကစးထီၣ်တၢ်လီၤ. လၢကပၢထံပၢဟီၣ်ကီၢ်န့ၣ် ဒ်သိးပှၤန့ၣ်တသ့နီတဂၤဘၣ်. အိၣ်ဒၣ်တၢ်လၢ သးဆူၣ် ကသူၣ်ထီၣ်ထံသူၣ်ထီၣ်ကီၢ် နာ်က့ဒီး တၢ်ပာ်သူၣ်ပာ်သးသ့ၣ်တဖၣ်အံၤဒီး လၢကပၢအီၤထံပၢအီၤကီၢ်အဂီၢ်န့ၣ်ဒီး ကမ့ၢ်ဝဲဒၣ် တၢ်ကီတၢ်ခဲဖးဒိၣ်တခါလၢ ပှၤတစိၤဃီဒီးပှၤဝဲအံၤန့ၣ်လီၤ. ဘၣ်မနုၤလဲၣ် ပခိၣ်ပနၢ်လၢပျၢၤတဖၣ်အတၢ်ထံၣ်တၢ်မံမီၢ်လၢ အမၤအီၤတ့ၢ် မၤညီအီၤ လဲၤညီအီၤသ့ၣ်တဖၣ်န့ၣ်ဒီး အိၣ်ဒံးလၢပပူၤအဃိ, မ့ၢ်ဖိသၣ်လၢဟဲဒိၣ်ထီၣ်လၢကီၢ်ချၢဝဲန့ၣ်န့ၣ် ထံဂုၤကီၢ်ဂၤမ့ၢ်ဂ့ၤ ဖိသၣ်လၢကဟဲဒိၣ်လၢခံတစိၤန့ၣ်ဒီး တၢ်ပာ်သးတၢ်ဆိကမိၣ်ကဆီတလဲလီၤ. အဲၣ်ဒိးမၤတၢ်ဖျိဖျိဖျါဖျါ, အဲၣ်ဒိးမၤတၢ် တီတီတၢ်တၢ်န့ၣ်လီၤ. တၢ်ကမၣ်ဒီးကဘၣ်လဲၤတၢ်ကမၣ်, တၢ်ဘၣ်ဒီးကလဲၤတၢ်ဘၣ်န့ၣ်လီၤ. ဘၣ်မနုၤလဲၣ် ယကတိၤသကိးဒီးသုးမုၢ်သံၣ်ဘိလၢပဖီၣ်လိာ်စုန့ၣ်ဒီး သုးဖိသ့ၣ်တဖၣ်န့ၣ်ဒီး တမ့ၢ်ထဲကၠိခဲခဲအံၤဘၣ်. ခီပညီန့ၣ်ဒီး မ့ၢ်လီၤဘှံးလီၤတီၤ, ခီပညီတၢ်မၤစၢၤန့ၣ်ဒီး ပတဲဒိပမ့ၢ်ဆှၢလီၤတၢ်မၤစၢၤတခါလၢလီၢ်ခၢၣ်သးန့ၣ်ဒီး အမ့ၢ်တကလီၢ်န့ၣ်ဒီး အဒိလီၤပတၢ်ဒိ မ့ၢ်လဲၤတုၤလၢသုးရ့ၣ်သုးဒ့ကရူၢ်န့ၣ်ဒီး တၢ်တကလီၢ်န့ၣ်လဲၤတတုၤဘၣ်. အဝဲကထၢထီၣ်က့ၤနၤ ပလဲၤဆှၢတၢ်ဒီးပအီၣ်တၢ်ဖဲန့ၣ်တကဲး ဒီးပလဲၤတုၤပှၤသးပှၢ်အိၣ်တကဲးဒီး မၤမၤမၤ ခီပညီတၢ်မၤခါန့ၣ် ပှၤမၤတ့ၢ်အီၤလၢပျၢၤလၢကစၢၢ် တုၤလၢခဲခဲအံၤ ခီဖျိလၢပှၤကိးနီၢ်ဂၤဒဲး တမၤတၢ်လၢအိၣ်ဒီးအဘူးအလဲ လါလဲဘၣ်အဃိဒီး မၤကါအံၤအီၣ်ကါအံၤ လဲၤတခံတိာ်ပာ် တရံးဝ့ၤဝီၤကါအံၤဒီး မူတနံၤဂီၢ်တနံၤဂီၢ် ပှၤတနီၤနီၤဒ်သူၣ်ခုသးခု ဒီးတနီၤနီၤဟီဒ်ထံၣ်လၢကြၢးလၢမၤဘၣ်ထီၣ်အီၤသ့ဒံးတၢ်မၤဝဲအံၤန့ၣ် အဃိန့ၣ်ဒီး ယဲဟီန့ၣ် ယထံၣ်လၢမၤဘၣ်ထီၣ်သ့ မၤဂ့ၤထီၣ်သ့တၢ်သ့ၣ်တဖၣ်အံၤ ဘၣ်မနုၤလဲၣ် ပအိၣ်ဘၣ်လၢထံဒိၣ်ကီၢ်လဲၢ် ဒီးတၢ်သိၣ်တၢ်သီဒိၣ်စိဒီးတၢ်မၤသ့ၣ်တဖၣ်အံၤ ပမၤညီနုၢ်တ့ၢ်ဒီး ပနၢ်ပၢၢ်အီၤ လၢအလီၤမၢ်တသ့ဘၣ်. ပှၤသးပှၢ်န့ၣ် သူဝဲဒၣ်ထံန့ၣ် ဟဲယွၤလီၤတတီၤတတီၤဒီး လီၤကၠီတဖျၢၣ်တဖျၢၣ်တဖျၢၣ်ဒီး ဟဲတုၤလၢတၢ်ကၠိခံဒီးယွၤကဆံးဂ့ၤ အဝဲသ့ၣ်ဟံးဝဲတၢ်ဒ်န့ၣ်ဒီးမၤတၢ်ဒ်န့ၣ်အိၣ်တနီၤ. အဃိဒီးဒ်သိးဝဲပတဲဟီန့ၣ်န့ၣ် တၢ်ခဲလၢာ်ခဲဆ့ ကီၢ်သူလ့ၤအပဒိၣ်ပှၤကအိၣ်ထီၣ်အဂီၢ် ဒ်သိးယတဲတ့ၢ်လၢအပူၤကွံာ်လံ ကီၢ်သူလ့ၤပဒိၣ်မ့ၢ်အိၣ်ထီၣ်က့ၤဒီး ပယီၤသ့ၣ်တဖၣ်ကမၤသံလိာ်က့ၤအသး. အဃိဒီးတလိၣ်ပဘၣ်ဒုးတၢ်ထဲန့ၣ်ညါလၢၤဘၣ်. ဒီးယတဲဒၣ်ဝဲပှၤတနီၤဒီးဟဲတဲယၤလၢယတဆှါဘၣ်အိၣ်, ယပျုၢ်အိၣ် ယကတိၤနါစိၤတၢ်အိၣ်, နာ်က့တနီၤဟဲတဲယၤ နတဲတၢ်ဖးဘၣ်ညါဖိဒိၣ်, နတဲတၢ်ဖးဘၣ်ညါသရၣ်, နတဲတၢ်ဖးဘၣ်ညါကၠီ, အိၣ်ဒီးတနီၤယဲၢ်, အဃိဒီးပအါဂၤပထံၣ်တၢ်တဒ်သိးဘၣ်. နာ်က့ဒီးယဲယတၢ်ထံၣ် ယတၢ်မံမီၢ်ဒီးယတၢ်ပာ်သူၣ်ပာ်သးဒီး မၤတၢ်ဖျိဖျိဖျါဖျါ တီတီတၢ်တၢ်န့ၣ်ဒီး မ့ၢ်တၢ်လၢအဂ့ၤကတၢၢ်လီၤ. အဝဲန့ၣ်န့ၣ် ပမၤ တၢ်လၢပှၤသးပှၢ်တဲအဂုၢ်သီန့ၣ် နမ့ၢ်ဂုၢ်သီနတီၤထီန့ၣ် နဘျၢတတီၤန့ၣ် ဖျါတတီၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ အဃိန့ၣ်ဒီး တၢ်ဘၣ်ယိၣ်ဘၣ်ဘှီ ခီဖျိလၢပကသူၣ်ထီၣ်ထံကီၢ်ပဒိၣ်ပှၤန့ၣ်ဒီး မ့ၢ်ပဘၣ်ယိၣ်ဒီးလၢကရၢမိၢ်ပှၢ်ကထံၣ်ချုးဧါ, မ့ၢ်ပလၢမတၤကထံၣ်ချုးဧါ, မ့ၢ်မတၤကသ့ၣ်ညါထွဲဧါ, မတၤ တၢ်ဂၤန့ၣ်တညီတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ်ဒီး တကြၢးလၢအိၣ်နီတစဲးဘၣ်. ဘၣ်မနုၤလဲၣ် တၢ်သူၣ်ထီၣ်ထံကီၢ်ပဒိၣ်ပှၤန့ၣ် မ့ၢ်တၢ်လၢအဘၣ်ဒီး ဖိလိာ်သဲစးန့ၣ်လီၤ. နတမ့ၢ်ပှၤကမၣ်နီတမံၤဂၤဘၣ်. လၢနမၤခူသူၣ်ခူလံာ်တၢ်လၢပှၤကသ့ၣ်ညါဝဲန့ၣ် ကဲနမၤကမၣ်တၢ်, ကဲဒီးကဲတၢ်ဘၣ်ယိၣ် ကဲတၢ်လီၤပျံၤ ဒီးတၢ်နၢ်ပံနၢ်ပၢၢ်ထီၣ်ဘးလၢကမျၢၢ်ကမျၢၢ်အိၣ်တသ့ခဲလၢာ်ဘၣ်. အဃိန့ၣ်ဒီး အဝဲဒၣ်ကဲဝဲဒၣ်တၢ်ဘၣ်ယိၣ်ဘၣ်ဘှီတခါ. အဃိန့ၣ်ဒီး ယအဲၣ်ဒိးတဲန့ၣ်ဒီး တၢ်လၢပမၤတ့ၢ်လံအီၤ ဒီးပဂဲၤလိာ်တ့ၢ်လံဂ့ၤလံ ဒီးတၢ်လၢအကြၢး ခီဖျိဒီး ပှၤတနီၤကလဲၤဆူထံသဘျ့ကီၢ်သဘျ့လီၤ, အဲၣ်ဒိးလဲၤလၢ indirect တနီၤ လဲၤလၢ direct တနီၤ indirect တနီၤ တၢ်ဂ့ၢ်ကီန့ၣ်မ့ၢ်ဒၣ်ဒ်န့ၣ်န့ၣ်လီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပှၤလၢအဲၣ်ဒိးလဲၤထံသဘျ့ကီၢ်သဘျ့သ့ၣ်တဖၣ်န့ၣ် ဖျါတၢ်ဂ့ၢ်ကီတအိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်. ပှၤအါဂၤခိးကွၢ်လၢ်ဖုဘီဒ်သိးယတဲတ့ၢ်လီၤ, ပှၤမုၢ်လၢ်တ့ၢ်ဖုဘီ တနီၤနီၤဒ်သးလၢာ်တ့ၢ်လံ, ဖုဘီမၤက့ၤငဲၤငဲၤက့ၤငဲၤငဲၤ, ဒီးတနီၤနီၤဟီဒီး တၢ်မုၢ်လၢ်အိၣ်ဒံး, ဒီးတနီၤနီၤဟီဒီး ဖုဘီန့ၣ်မၤတၢ်ဒ် ပှၤအါဂၤကထံၣ်တၢ်အါဂၤအါမံၤအါမံၤ, ပှၤတနီၤကထံၣ်သုးခိၣ်ကျၢၢ်နဒါဖုဘီတၢ်ရဲၣ်တၢ်ကျဲၤအိၣ်မူလီၤ တဲလိာ်သးမိၢ်နီၢ်လံ ဟးဟူဒီးနါစိၤ, ဒီးတနီၤနီၤထံၣ်သုးခိၣ်ကျၢၢ်ကဆၢထၢၣ်ဒီးဘၣ်လံ လီၤတံၢ်လံ အိၣ်လီၤဖုဘီကဘၣ်ပိာ်ထွဲက့ၤလီၤ. အခီပညီဒီး ပှၤအါဂၤတၢ်ထံၣ်အိၣ်အါဂၤအါမံၤအါမံၤန့ၣ်လီၤ အကလုာ်န့ၣ်လီၤ. ဘၣ်ဆၣ်ယအဲၣ်ဒိးတဲန့ၣ်ဒီး အရ့ဒိၣ်လၢပှၤ လၢအဂဲၤဆၢထၢၣ်န့ၣ် မ့ၢ်လီၢ်ကီကီၢ်သူလ့ၤန့ၣ်ဘၣ်လီၤ. ခိၣ်တၢ်ဆၢကတီၢ် နမ့ၢ်ခိၣ်တၢ်ဆၢကတီၢ်ဒ်ယံၤန့ၣ်ဒီး တၢ်ဆၢကတီၢ်ကစဲၤခံလီၤ. တၢ်ဆၢကတီၢ်ကစဲၤခံ တၢ်လၢတၢ်ဆၢကတီၢ်စဲၤခံန့ၣ်ဒီး မ့ၢ်သ့န့ၣ်ဒီး တၢ်ကတိၤဝဲန့ၣ်ဒီး ပနၢ်ဟူဘၣ်တ့ၢ်လံဒီးကဲထီၣ်တ့ၢ်လံ တဘျုးကၠိတဘျုးဃီလံ. တၢ်ဆၢကတီၢ်လၢပှၤမုၢ်လၢ်တ့ၢ်ဝဲန့ၣ်ဒီး မ်သုတကဲထီၣ်လၢဒ်သိး လၢခံလၢပျၢၤတဂ့ၤအဂီၢ်န့ၣ် ပနၢ်ဟူလၢ DKBA ဟးထီၣ်သီသီခီန့ၣ် ပှၤမ့ၢ်ခးန့ၣ်သံလၢာ်ကၠီလီၤ. နာ်က့ဒီးပှၤတဲလၢအကဲပှၤကညီလီၤအဃိန့ၣ်ဒီး မုၢ်တနံၤန့ၣ်ကသ့ၣ်ညါလီၤအသးလီၤ. ဒီးမၤတံာ်မၤကဒံကဒါတၢ်တုၤခဲခဲန့ၣ်ဒီး အပတံာ်တာ်ထီၣ်ကၠီက့ၤ, ပတံာ်တာ်ထီၣ်ဒၣ် မၤယံာ်တၢ်တဆၢကတီၢ်, ဒီးဒ်န့ၣ်အသိးန့ၣ်လီၤ. အဒိဒီးပခိၣ်လၢညါန့ၣ်ဒီး ခဲကပသုတဲ ဖုဘီလၢညါမ့ၢ်ဂဲၤဆၢထၢၣ်ဖဲန့ၣ်န့ၣ် ဝံၤလီၤတၢ်အံၤ သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ်ဒီး ပတဲသီၣ်တဲသဲလိာ်သး တဲဟူတဲသါလိာ်သးဒ်န့ၣ်လီၤ. ပှၤနီတဂၤမၤတကမၣ်ကမၣ်တၢ်ဘၣ်, ဒီးပှၤနီတဂၤတလၢတပှဲၤဘၣ်. တၢ်ပအဲၣ်ဒိးတဲန့ၣ်န့ၣ် သုးခိၣ်လၢထံဖိကီၢ်ဖိကမျၢၢ်အဲၣ်ဘၣ်အီၤ လၢအမ့ၢ်ဖုဘိၣ်မၠါသွံၣ်ဝဲဒၣ် တၢ်ဂံၢ်ဆူၣ်ဘါဆူၣ်အိၣ်, တၢ် ခီဖျိဒီး တၢ်ဂံၢ်ဆူၣ်ဘါဆူၣ်ဒီဒူၣ်, ဘၣ်သ့ၣ်သုပှၤသုတရ့ဒီးဘၣ် သုတကတိၤသကိးတၢ်ဘၣ် ဘၣ်သ့ၣ်သုတသ့ၣ်ညါဘၣ်အိၣ်, ဒီးဖုဘီန့ၣ်က့ဒီးတၢ်ဂံၢ်ဆူၣ်ဘါဆူၣ်ဒီဒူၣ်, သုတရ့ဒီးဘၣ် သုတသ့ၣ်ညါဘၣ်ကအိၣ်, ဒ်န့ၣ်အသိးလီၤ တဂၤတဂၤတၢ်ဂံၢ်ဆံးဘါစၢ်အိၣ်ဒီဒူၣ်, အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်န့ၣ် မ့မ့ၢ် ဖုဘီအတၢ်လဲၤဝဲဒၣ်လၢထံသဘျ့ကီၢ်သဘျ့န့ၣ် ကလဲၤဝဲဒၣ်လၢ မ့ၢ်တဲတၢ်ကတိၤန့ၣ်ဒီးကဲဝဲ indirect အဃိန့ၣ်ဒီး ပကဒုးသ့ၣ်ညါသုခဲလၢာ်ခဲဆ့ဒီး သုသ့ၣ်ညါလီၤ. တၢ်လၢယတဲအီၤကျါဒ် ပှၤသ့ၣ်ညါခဲလၢာ်လၢအိၣ်ဒၣ်လၢပမၤသီၣ်မၤသဲဒီးဒ်န့ၣ်လီၤ. သုကွၢ်တၢ်ဟူးတၢ်ဂဲၤဒီးသုသ့ၣ်ညါကိးနီၢ်ဂၤဒဲးလီၤ. အဃိဒီးပနၢ်ဟူဘၣ်လံ ဒ်သိးလၢဝဲပဒူပသဝီန့ၣ် ခဲခဲနီၤ တၢ်သူၣ်ထီၣ်ကျဲသူၣ်ထီၣ်ကပူၤလံ, တၢ်မၤဝဲဒၣ်လဲၤလံ, ဒီးအဝဲန့ၣ်န့ၣ် ပဟ့ၣ်ဂံၢ်ဘါ ပဆီၣ်ထွဲမၤစၢၤန့ၣ်လီၤ. ဟ့ၣ်ဂံၢ်ဘါဒီးဆီလီၤ မၤထီၣ်ကျဲမၤထီၣ်ကပူၤ ဒီးဆီလီၤတၢ်ဘံၣ်တၢ်ဘၢမၤဂ့ၤထီၣ်ဂ့ၤ, ဒီးတဆီတဆီတဆီကလဲၤဝဲဒ်န့ၣ်, အဝဲန့ၣ်တခါ, မ့မ့ၢ်ဝဲတခါန့ၣ်ဒီး နမ့ၢ်ကဆိကမိၣ်တၢ်လၢ negative ဘၣ်န့ၣ်ဒီး နမၤဒ်အံၤဒုး ယံာ်ထီၣ်ယံာ်ထီၣ်ယံာ်ထီၣ်ဒုး ဒ်သိးနမၤန့ၢ်ပှၤဂၤတၢ်မၤလီၤ. နမၤပှၤတၢ် နလဲၤဘိပှၤသိ နလဲၤသူပှၤစ့ နသူပှၤမၤတၢ်ဖိ, ဒီးနဆိကမိၣ်ဝဲဒ်န့ၣ်, အဃိဒီးပမ့ၢ်ဆိကမိၣ်လၢ negative န့ၣ် negative အိၣ်ဒီဒူၣ်လီၤ. နာ်က့န့ၣ်ဒီး ပအဲၣ်ဒိးတဲန့ၣ်ဒီး ပကဆိကမိၣ်သကိးတၢ်လၢအ positive တဖၣ်, အဃိန့ၣ်ဒီး ပနာ်လၢပပှၤကညီဝဲအံၤန့ၣ်ဒီး တၢ်ဆိၣ်ဂ့ၤန့ၣ် ကဟဲဒၣ်တၢ်လီၤဒ်လဲၣ်ဂ့ၤဒ်လဲၣ်ဂ့ၤ, ဘၣ်မနုၤလဲၣ်န့ၣ်ဒီး ပကွၢ်က့ၤ တၢ်အိၣ်သးလၢဟဲကဲထီၣ်သးတဆီတဆီတဆီန့ၣ်ဒီး တမ့ၢ်တၢ်လၢအလီၤကမၢလီၤကမၣ်နီတခါဘၣ်, မ့ၢ်တၢ်လၢအကဘၣ်မၤသးသပှၢ်ကတၢၢ်လီၤ, ဒီးကဲထီၣ်သးသပှၢ်ကတၢၢ်န့ၣ်လီၤ. ဒီးပှၤအါဂၤတဲဝဲဒၣ် ခီမ့ၢ်ဒီး ပခဲအံၤဒီး ပလီၢ်ကီထံလီၢ်ကီကီၢ်န့ၣ်လီၤ. ပပှၤကညီဖိခဲကဲအံၤသ့ၣ်တဖၣ်န့ၣ်ဒီး ခီမ့ၢ်လၢပစိၤကညီဖိလၢပအဲၣ်လၢကီၢ်ချၢန့ၣ်ဒီး ပကဆီၣ်ထွဲမၤစၢၤက့ၤတၢ်န့ၣ်ဒီး အိၣ်ဒၣ်ပစိၤလီၤလၢပဖိစိၤလံၤစိၤဘျီန့ၣ်ဒီး တၢ်မုၢ်လၢ်တအိၣ်လၢၤဘၣ်. ပမ့ၢ်တမၤန့ၢ်အီၤလၢပစိၤပဆၢကတီၢ်န့ၣ်ဒီး လၢပဖိစိၤလံၤစိၤဒီးတၢ်ပၢၢ်ဆၢဝဲဒီးကသံလီၤ. နာ်က့ဒီးယဲဒၣ်ယတသးဟးဂီၤထဲန့ၣ်ညါဘၣ်. ယဒွးလၢအဝဲပစိၤဝဲအံၤန့ၣ်န့ၣ် ပမၤန့ၢ်ဒၣ်ဂၤစဲးဂၤတစဲးလီၤ. အဂၤ 100 100,000 မးန့ၣ်ဒီး ပမၤန့ၢ်တလီၤဂၤစဲးဂၤဘၣ်လီၤ. လၢပဖိစိၤလံၤစိၤန့ၣ် ကကဲထီၣ် doctor ကကဲထီၣ် lawyer ကကဲထီၣ် ပှၤသ့ၣ်တဖၣ်န့ၣ် အ income အတၢ်ဟဲနုာ်မၤတၢ်ကျိၣ်စ့န့ၣ်ဒီး အါအါဂီၢ်ဂီၢ်န့ၣ်လီၤ. အဃိဒီးအဝဲပှၤခံဂၤသၢဂၤလၢမ့ၢ်သးအိၣ်သူၣ်ထီၣ်က့ၤကီၢ်သူလ့ၤန့ၣ်ဒီး ကမၤတၢ်အလီၢ်အကျဲလဲၤဖးဒိၣ်ဖးထီ ခီဖျိသ့ၣ်ညါတၢ် ဒီးနၢ်ပၢၢ်တၢ် နၢ်ပၢၢ်တၢ်သိၣ်တၢ်သီ ဒီးသးအိၣ်အဲၣ်ပှၤကလုာ်အဃိန့ၣ်ဒီး တၢ်မၤလၢအမၤသ့ၣ်တဖၣ်န့ၣ် ဒ်ကလီၤဆီန့ၣ် ပစိၤပဆၢကတီၢ်ပမၤခဲအံၤဒီး အဝဲန့ၣ်မ့ၢ်ယတၢ်နာ် ဒီးတၢ်ချံဝဲန့ၣ်အိၣ်လၢယပူၤပူၤမးလံလၢ်န့ၣ်လီၤ. အဃိဒီး ယသးတဆံးသးတဟးဂီၤ လၢအဝဲဒၣ်ပကညီဖိ ပတၢ်လဲၤကျဲဆူညါလၢပကဘၣ်မၤအီၤဒ်န့ၣ် ပသးတဟးဂီၤနီတစဲးဘၣ်. အဝဲ ပသးစူၤယဖိကျါဟဲက့ၤတဲတၢ်သီၣ်တစဲးဖိ ဖိလၢဟဲက့ၤမၤဒ်သိးက့ၤမၤစၢၤတၢ်န့ၣ် တၢ်လီၢ်အိၣ်ဒီဒူၣ်. အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်ဒီး ပှၤတစိၤအံၤ မ့ၢ်သံမ့ၢ်လၢာ်နာ်က့ဒီး ပှၤလၢခံတစိၤန့ၣ် ကမၤဒံးတၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, ပှၤလၢခံတစိၤန့ၣ် ကသူၣ်ထီၣ်ထံသူၣ်ထီၣ်ကီၢ်ဒီး မၤတၢ်အလီၢ်ကျဲဖျါန့ၣ်လီၤ. သးဆံးသးဟးဂီၤတဂ့ၤ သူၣ်ထီၣ်တၢ်ချံတဖျၢၣ်န့ၣ်ဒီးဘၣ်လီၤ. တဂၤန့ၣ်တၢ်ချံတဖျၢၣ်ဘၣ်လီၤ. အဃိန့ၣ်ဒီး ယအဲၣ်ဒိးတဲလၢ အံၤဒီးတၢ်ခံဂၤ ကဲ, ပဖိဒီးပတဲဒၣ်ဟဲက့ၤကနၣ်ယဒီး တနၢ်ပၢၢ်ယံၤဘၣ်ဒီး ဟဲက့ၤဂဲၤသီၣ်ကုဒံးပှၤလၢ်, ပှၤလဲၤမီၢ်ဂီၤလၢခါလၢအဂၤတဖျၢၣ်ကဲး, ဒီး ပတဲတ့ၢ်လီၤ တၢ်ချံမံမူတဂၤတဖျၢၣ်န့ၣ်ဒီး ပကမၤန့ၢ်တၢ်, ဒီးပက ပှၤလၢကဟဲထီၣ်လၢခံတစိၤဒီး အဝဲမ့ၢ်တၢ်ချံလၢအဂ့ၤ ဒီးတၢ်ချံလၢအအိၣ်ဒီးတၢ်နၢ်ပၢၢ်နၢ်ပှၤလီၤတံၢ်လီၤဆဲးန့ၣ်လီၤ. အဃိဒီးပသးအိၣ်ဆၢဂ့ၤ ပဒိးတဲလၢသးဆံးတဂ့ၤ ပကညီကလုာ် လၢအိၣ်လၢထံဂုၤကီၢ်ဂၤ အိၣ်လၢထံချၢကီၢ်ချၢသ့ၣ်တဖၣ် အိၣ်လၢကီၢ်ပူၤကီၢ်ဆၢဝဲသးဆံးတဂ့ၤ ကမျၢၢ်ခဲလၢာ်ခဲဆ့ ကီၢ်သူလ့ၤန့ၣ်ဒီးကဘၣ်မူဝဲဒၣ်န့ၣ်လီၤ. အဒိဒီးကီၢ်သူလ့ၤအချံလၢအိၣ်တ့ၢ်ပာ်လံဝဲအံၤ ကဒုကယီၢ်ဝဲဒီး ပမၤလီၤဘှံးအီၤတန့ၢ်လၢၤဘၣ်. အိၣ်ဒၣ်လၢဒ်သိးပဖုဘီန့ၣ် မ့ၢ်ဂဲၤဆၢထၢၣ်က့ၤ လၢကီၢ်သူလ့ၤထံသဘျ့ကီၢ်သဘျ့န့ၣ်ဒီး မ့ၢ်ဟဲက့ၤဝဲဒၣ်လၢ referendum လီၤတံၢ်လီၤဆဲး တၢ်ဃုထၢမ့ၢ်တီ democracy တၢ်ဃုထၢလီၤတံၢ်လီၤဆဲးန့ၣ်ဒီး ကကဲက့ၤတၢ်တမံၤဃီ လၢကီၢ်သူလ့ၤပူၤန့ၣ် တၢ်ဂ့ၢ်ကီဒိၣ်နီတမံၤဘၣ်. အဃိန့ၣ်ဒီး ပှၤတနီၤနီၤဟီဒီး က့ၤလီၤခဲခဲနီၤ အိၣ်တနီၤ တကနၣ်ဃုာ်သုးခိၣ်ကျၢၢ်နၢၤဒါဘၣ်တနီၤ က့ၤလီၤန့ၣ် တကနၣ်ဃုာ်သုးခိၣ်ဘီဘၣ်အိၣ်တနီၤ ကအိၣ်လီၤ တဂၤလၢအဖှဲးဒၣ်ဝဲ တဂၤလၢအခိၣ်တိၤလိၤနၢ်လိၤဒၣ်ဝဲဒီး မၤတယူၤအီၣ်တယူၤလၢခံဒ့ခံဒီခီယါန့ၣ် ဒ်သိးပှၤမၤတ့ၢ်ဝဲန့ၣ်အိၣ်တနီၤ. အဃိဒီးဒ်လဲၣ်ဒ်လဲၣ်ဂ့ၤ ပဝဲလၢကဟဲထီၣ်လၢခံဒီးပှၤတစိၤဃီဒီးပှၤလၢပဖီလာ်ဒီး ခီမ့ၢ်ဒီး ဆိကမိၣ်တၢ်ကါန့ၣ်အိၣ်တသ့လၢၤဘၣ်. ကဘၣ်ကွၢ်တၢ်ထံထံ ပသ့ၣ်ညါတၢ်ဃီ အဒိန့ၣ်ဒီး သုးခိၣ်ကျၢၢ်န့ၣ် တၢ်ဂဲၤဆၢထၢၣ်ဘၣ်လံ နာ်က့ဒီးသုးခိၣ်ကျၢၢ်န့ၣ် ဂဲၤဆၢထၢၣ်ဘၣ်လံန့ၣ်ဒီး ပှၤမ့ၢ်တဂဲၤဆၢထၢၣ်နီတဂၤဘၣ် ပှၤမ့ၢ်တဃူတဖိးဘၣ်န့ၣ်ဒီး နလဲၤဒၣ်တၢ် တဂၤတကတိၤပၤန့ၣ်တသ့ဘၣ်. ဒီးဖုဘီန့ၣ်ဒီး ဆူၣ်လံ, ဆူၣ်လံနာ်က့ဒီး ဖှဲးအိၣ်လံနာ်က့ဒီး နလဲၤဒၣ်မ့ၢ်တဘၣ်ဘၣ်န့ၣ်ဒီး လဲၤတကတိၤပၤ ဒ်သိးနမိၢ်နပၢ်ဖံဖုလဲၤကဲနၤတခံခံတခံခံ လၢအပျၢၤန့ၣ်ဒီး တသ့ဘၣ်. ပအဲၣ်ဒိးတဲလံန့ၣ်ဒီး ပာ်ဖှိၣ်ထီၣ်သးဒီး ဃုတၢ်ဆၢသကိးလၢအဘၣ်ကတၢၢ်န့ၣ်ဒီး အဝဲန့ၣ်ကမ့ၢ်တၢ်ဆၢလၢအချ့ ခီပလဲၤတၢ်တဂၤ ခံဂၤပလဲၤတၢ်ဘၣ်လံ, ဒီးပလဲၤတၢ်တဘၣ်ဘၣ်အါဂၤန့ၣ်ဒီး ပမ့ၢ်လဲၤတဂၤတကျိၤတဂၤကျိၤန့ၣ် ကလဲၤတမံၤဃီ မ့ၢ်အကချ့ဧါ ကဆိဧါန့ၣ်ဒီး ဆိကမိၣ်သကိး မ့တမ့ၢ်ဒီး ပှၤလၢအလဲၤတၢ်ဘၣ်တဂၤ တဂၤခံဂၤ ဒီးပှၤလၢအလဲၤတၢ်ဘၣ် ဒီတဖုညါ ဃုသကိးကျဲလၢကအိၣ်ဖှိၣ်ဒီးကလဲၤသကိးတၢ်လၢအဘၣ်တပူၤဃီန့ၣ် မၤကသ့ဒ်လဲၣ်. အဝဲန့ၣ်ပှၤကညီတၢ်ဂ့ၢ်ကီလၢပဘၣ်ဆိကမိၣ်သကိးလၢ မုၢ်မဆါတနံၤညါအါဂီၢ်ဂီၢ်န့ၣ်လီၤ. အဃိန့ၣ်ဒီး အဝဲအံၤတၢ်လၢယအဲၣ်ဒိးတဲ, ယအဲၣ်ဒိးတဲဝဲဒၣ်လၢ ကဒီးပဖုသးပှၢ်ခံဂၤအံၤ ထံၣ်လိာ်သးလၢမဲာ်သကိးမဲာ်ဒ်တအိၣ်ဘၣ်န့ၣ် တၢ်ဂ့ၢ်စံးဒၣ်န့ၣ် ပှၤပာ်ဒ့ၣ်ပာ်ကမၣ်လိာ်သးအိၣ် လၢပှၤကွဲမုာ်အီၤ တဟဲဘၣ်လၢနတကွဲမုာ်ဘၣ် တထံၣ်လံာ်တထံၣ်လဲၢ်တုၤနီတမံၤဘၣ်. နာ်က့ဒ်သိးယတဲန့ၣ် ဘၣ်သ့ၣ်သ့ၣ် ပှၤကဆှၢလၢတၢ်ကရၢကရိတခါခါဒီးတၢ်ကရၢကရိဒီး တနီၤတဲဘၣ်သုးခိၣ်ကျၢၢ်ဘၣ် ကန့ၣ်အကအိၣ်ဧါ ဒိၣ်န့ၣ်န့ၣ် ဒီးတနီၤနီၤဟီဒီးတၢ်ကွဲမုာ်ဒီးဟဲလီၤဒ်သိး တၢ်တီခိၣ်ရိၣ်မဲလီၤတံၢ်လီၤဆဲးတအိၣ်ဘၣ် ကအိၣ်သ့သ့ဧါ ဝဲဒီးကအိၣ်ဝဲဒၣ်ကန့ၣ် နာ်က့မ့ၢ်လၢယထံၣ်လၢ forum ဟီဒီး အဝဲလၢပှၤကိးဂၤဒဲးအဂီၢ်လီၤ တၢ်ကွဲမုာ်လီၤတိၢ်လီၤဆီတအိၣ်နီတမံၤဘၣ် ပှၤကိးဂၤဒဲးလဲၤသ့န့ၣ်လီၤ အဲၣ်ဒိးတဲဝဲကန့ၣ်လီၤ. နာ်က့ဒီးမ့ၢ်လၢသုးခိၣ်သုးနၢ် ပဒိၣ်ပပှၢ် ကီၢ်ခိၣ်ကီၢ်နၢ် တၢ်သ့ၣ်တဖၣ်န့ၣ်ဟီဒီး အနကီၢ်မ့ၢ်သ့မ့ၢ်ဘၣ်ဒီး ပကဘၣ်ဝဲဒၣ်ဒီးတၢ်ကွဲမုာ်လီၤလီၤဆီဆီ လီၤတံၢ်လီၤဆဲး အိၣ်ဒီးတၢ်ဘံၣ်တၢ်ဘၢလီၤတံၢ်လီၤဆဲးဒီး အဝဲန့ၣ်ကြၢးလၢပမၤအီၤန့ၣ်လီၤ. အဝဲန့ၣ် ယအဲၣ်ဒိးတဲဝဲဒၣ်ပဖုခံဂၤအံၤ အတၢ်ဂ့ၢ်ဘၣ်ထွဲ ယဲဒ်ယနာ်သပှၢ်ကတၢၢ်လၢကဘၣ်အီၣ်မ့ၤတကပၤဃီလီၤ. မ့ၢ်တအီၣ်မ့ၤတကပၤဃီဘၣ်ဒီး ဝဲဒၣ် တၢ်ဂ့ၢ်ကီဒုးအိၣ်ထီၣ်သ့ အဝဲန့ၣ်ထဲန့ၣ်လီၤ. ဒီး အဂၤတခါ ပကတဲဘၣ်ဃးဒၣ်ဒီး ပကီၢ်သူလ့ၤမုၢ်နံၤဒုးကတုၤဃီၤလီၤ. လါယိၤ14 သီ ခဲကဘၣ်ဝဲဒၣ်မုၢ်ယဲၢ်နံၤခဲကနံၣ်န့ၣ်လီၤ. အဃိန့ၣ်ဒီးပှၤလၢတၢ်ဖံးတၢ်မၤအိၣ်သ့ၣ်တဖၣ်ဒီးဃ့ပာ်ဘၣ်စၢၤသုခွဲး ကတီၤထီၣ်သး တၢ်ရဲၣ်တၢ်ကျဲၤဒ်သိးယပတဲတ့ၢ်န့ၣ်လီၤ. ပအိၣ်ဒီးတၢ်ရဲၣ်တၢ်ကျဲၤလၢ ဂီၤခီ 9 နၣ်ရံၣ်တခီန့ၣ်လဲၤတုၤသ့လံ. အီ coffee အီထံအီနိအီကိၣ်မုၢ်ဃ့ကဒံကဒါ ပကလဲၤဆူတၢ်မၤလၤကပီၤနံၣ်ထီၣ်သီ တၢ်မၤလၤကပီၤ နံၣ်ထီၣ်သီသ့ၣ် တၢ်မၤလၤကပီၤကီၢ်သူလ့ၤမုၢ်နံၤ, တၢ်မၤလၤကပီၤကီၢ်သူလ့ၤမုၢ်နံၤဝံၤဒီးပကအီၣ်ဝဲဒၣ်မုၢ်ထူၣ်တၢ်အီၣ်, အီၣ်ဝံၤဒီးပကဟဲက့ၤဒီးပကအိၣ်ဒီးတၢ်သံကွၢ်သံဒိးတၢ်ကတိၤသကိးဒီးခိၣ်နၢ်စှၤဂၤ ဝံၤဒီးလၢဟါလီၤခီန့ၣ်ဒီးပကအိၣ်ဒီး concert တၢ်ရဲၣ်တၢ်ကျဲၤတၢ်သူၣ်ဖှံသးညီန့ၣ် ပကွဲမုာ်ပှၤသူၣ်ဘီၣ်သးစၢ်လၢသူၣ်ဝံၣ်သးဆၢတၢ်သ့သ့ၣ်တဖၣ် သုကလဲၤပာ်ဖျါသးကိးနီၢ်ဂၤဒဲး, အဝဲန့ၣ်မ့ၢ်တၢ်လၢပအဲၣ်ဒိး ပှၤလၢ ခီပညီဒီးပှၤလၢ တသ့ၣ်ညါဒံးဝဲဒၣ် address တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး အဝဲယကပာ်လီၤက့ၤ ခဲကဖဲအံၤ လၢလီၢ်ခံကတၢၢ်ဒီး ယက ဒုးသ့ၣ်ညါက့ၤ သုကကွၢ်ဘၣ်ကိးနီၢ်ဂၤဒဲး, အဃိဒီးယသးအိၣ် ကီၢ်သူလ့ၤမုၢ်နံၤဝဲဒီးသုကသူၣ်ပိၢ်သးဝး, ပမ့ၢ်သူၣ်ပိၢ်သးဝးထဲနံၣ်ထီၣ်သီ, မ့ၢ်သူၣ်ပိၢ်သးဝးထဲတၢ်ပၢၢ်ဆၢမုၢ်နံၤ, မ့ၢ်သူၣ်ပိၢ်သးဝးထဲ တၢ်ဂုၤဂၤမၤထူရၤမုၢ်နံၤ တၢ်မိၢ်လံၤမိၢ်ပှၢ် ပမ့ၢ်တသူၣ်ပိၢ်သးဝးန့ၣ် ပလီၤဂာ်ဒံးပှၤ ပိာ်ထံတနီၤထီၣ်ကၢၢ် ပှၤကူထံတနီၤထီၣ်ကၢၢ်ဘၣ်န့ၣ်လီၤ. အဃိန့ၣ်ဒီး ပသးအိၣ်ဒုးသ့ၣ်ညါက့ၤ တံၤဖိသကိးဖိကိးနီၢ်ဂၤဒဲး လၢအိၣ်လၢ Minnesota လီၤလီၤဆီဆီဒၣ် Minnesota ဝဲအံၤ ပကပာ်သူၣ်ပာ်သးသကိး ကိးနီၢ်ဂၤဒဲး ပာ်ဖျါလီၤသကိးပသး နမၤလၤကပီၤနံၣ်ထီၣ်သီန့ၣ်ဒီး အတထုးန့ၢ် ပှၤလၢပခိၣ်နဃၢၤအသးထဲသိးနမၤလၤကပီၤကီၢ်သူလ့ၤမုၢ်နံၤဘၣ်. အဃိဒီးကီၢ်သူလ့ၤမုၢ်နံၤ ပမ့ၢ်မၤအီၤထဲသိးဒီး ပမၤနံၣ်ထီၣ်သီမ့ၢ်ဂ့ၤ မုၢ်နံၤအဂၤန့ၣ်မ့ၢ်ဂ့ၤဒီး အဝဲန့ၣ် ကဒုးအိၣ်ထီၣ်ဝဲဒၣ်ခိၣ်နၢ်သ့ၣ်တဖၣ် ထံဂုၤကီၢ်ဂၤသ့ၣ်တဖၣ် ပှၤလၢပခိၣ်ပဃၢၤ community သ့ၣ်တဖၣ် အတၢ်ဆိကမိၣ်အါဂီၢ်ဂီၢ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢယအဲၣ်ဒိးဒုးသ့ၣ်ညါဒီးဆှၢဝဲဒၣ်တၢ်ကစီၣ်လၢ တံၤဖိသကိးဖိခိၣ်နၢ်သရၣ်သမါ လၢအိၣ်လၢဖဲအံၤသ့ၣ်တဖၣ် အအိၣ်ကိးနီၢ်ဂၤဒဲး န့ၣ်မ့ၢ်တၢ်လၢယအဲၣ်ဒိးကွဲမုာ်သုဝဲကိးနီၢ်ဂၤဒဲးန့ၣ်လီၤ. ဒီးယအဲၣ်ဒိးတဲလၢခံကတၢၢ်ဒ်ဝဲဒၣ်တခါန့ၣ်လီၤ. ဘၣ်ဃးဝဲဒၣ်လၢပှၤတနီၤယပာ်လီၤဘၣ်လၢပှၤသုးဖိလၢသုးက့ယဲၢ် ဒ်သိးလၢယတဲ ယသကိးဖိ ယမုၢ်ဂၤ ယဖါတံၢ် ပှၤဟံၣ်ဖိဃီဖိလၢကဲသုးတမုာ်လၢၤဘၣ် ကဲသုးတကဲလၢၤဘၣ် ပျံၤတၢ်ဒီးစံၣ်ဖျိကွံာ် ဒီးနီၢ်ကလဲၤမၤဂ့ၤတၢ်လၢအလီၢ်ဒီး လီၤဂာ်လၢပှၤတတူၢ်လိာ်ဘၣ်. အဃိန့ၣ်ဒီး တၢ်ဝဲန့ၣ်မ့ၢ်တၢ်မ့ၢ်တၢ်တီနီၢ်နီၢ်လီၤ. နာ်က့ပတအဲၣ်ဒိးယၢၤမံၤယၢၤသးဒီးကိးထီၣ်ပှၤနီတဂၤဘၣ်. ခိၣ်နၢ်ဖဲန့ၣ်သ့ၣ်တဖၣ်နီတဂၤဘၣ်. ခီဖျိတၢ်လၢပတဲအီၤသ့ၣ်တဖၣ် တုၤလၢခိၣ်နၢ်မ့ၢ်နၢ်ဟူဒီး ခိၣ်နၢ်န့ၣ်သ့ၣ်ညါလၢကဘၣ်မၤဒ်လဲၣ်. တမ့ၢ်လၢပဘၣ်တဲအီၤဘၣ်မၤဒ်န့ၣ်ဒ်န့ၣ် ပတတဲနီတမံၤဘၣ်. ယတတဲစ့ၢ်ကီး ယတၢ်သံကွၢ်န့ၣ်အိၣ်ဒၣ်လၢ ပမၤဂ့ၤထီၣ်သ့န့ၢ်ဒံးအဝဲအံၤသ့ဧါ တသ့ဧါန့ၣ်ဒီး အိၣ်ဒၣ်လၢခိၣ်နၢ်ပှၤပၢဆှၢရဲၣ်ကျဲၤတၢ်သ့ၣ်တဖၣ်န့ၣ်လီၤ. မ့မ့ၢ်လၢယၤဒီး ယတၢ်ထံၣ်ဒီးယတၢ်နၢ်ပၢၢ်လၢကြၢးလၢမၤသ့လီၤဒ်န့ၣ်. အဃိန့ၣ်ဒီး တၢ်မၤသ့ၣ်တဖၣ်တမ့ၢ်တၢ်လၢအကီဘၣ်. မ့ၢ်တၢ်လၢ ထံဂုၤကီၢ်ဂၤမၤတ့ၢ်ဒီးပှၤမၤတ့ၢ်လံဝဲ တၢ်ဂ့ၢ်ကီန့ၣ်ဒီးအိၣ် ဒ်သိးပတဲတ့ၢ်လီၤဒီး အစုအဘျီဖိဒံဖိသၣ် လၢအမၤကမူၤကမၣ်တၢ်ဘၣ်သ့ၣ်သ့ၣ်မ့ၢ် မၤကမူၤမၤကမၣ်ကအိၣ်ဧါ ပျံၤတၢ်စံၣ်ဖိကအိၣ် နာ်က့ဒီးတၢ်သ့ၣ်တဖၣ်န့ၣ် တမ့ၢ်ဟဲကးထီၣ်သးလၢပှၤဖိဒံဖိသၣ်တၢ်ကမၣ်ဘၣ်. လၢကီၢ်အမဲရကၤကီၢ်ဒၣ်လဲာ် အိၣ်ဒီးသုးဒၣ်ဝဲတနီၤနီၤ ဘၣ်မၤတၢ်တုၤလၢမၤသံလီၤကွံာ်သးန့ၣ်အိၣ်ဒီဒူၣ် အဝဲဒၣ် depression ဘၣ်ဂ့ၤဝဲခီဖျိတၢ်တဆိကမိၣ်အါတနီၤဒီး မၤသံလီၤသးတၢ်ဒုးပူၤန့ၣ်အိၣ်က့ၤ လၢထီၣ်တၢ်မၤလီဆၢကတီၢ်ဒၣ်လဲာ်အိၣ်က့ၤ ဒီးတၢ်သ့ၣ်တဖၣ်န့ၣ်ဒီးမ့ၢ်ဝဲဒၣ် အခါဒီးဘၣ်မူဘၣ်ဒါဝဲဒၣ်ဒီးသုးသ့ၣ်တဖၣ်န့ၣ်လီၤ. ဒီးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်ဒီး နမ့ၢ်ထံၣ်လၢသုးကဲထီၣ်သးတဂၤ နမ့ၢ်ထံၣ်လၢ ပှၤတဂၤန့ၣ်ဒီးပှၤတဲသံအိၣ်လၢသံ နမ့ၢ်ထံၣ်လၢကီၢ်အမဲရကၤ ပပှၤကညီဖိလၢအလဲၤကဲအမဲရကၤသုးဒီး တဲဝဲဒၣ်ကစၢ်ခးသံလီၤသးန့ၣ်အိၣ် ဒီးမ့ၢ်မံဒီးသံန့ၣ်အိၣ် ဒီးနမ့ၢ်ထံၣ်လၢတၢ်ပာ်လီၤတၢ်ကစီၣ် ကမျၢၢ်န့ၣ် comment ဝဲဒၣ်အါဂီၢ်ဂီၢ်န့ၣ်လီၤ. ဘၣ်မနုၤလၢ တၢ်ပှၤပှၤတဲဘၣ်မနုၤဘၣ်မနုၤဒ်လဲၣ်ဒီး တနီၤနီၤန့ၣ်ဒီး ပှၤပှၤဟ့ၣ်ဒီးတၢ်ထံၣ်အါဂၤအါမံၤအါမျိုး လၢဒ်သိးခိၣ်နၢ်ကြၢး တဝဲန့ၣ် သုတကဲထီၣ်သးန့ၣ် ခိၣ်နၢ်ကြၢးမၤတၢ်ဒ်လဲၣ် ပှၤဟ့ၣ်ဒီးတၢ်ထံၣ်အါဂၤအါမံၤအါကလုာ်န့ၣ်လီၤ. အဃိန့ၣ်ဒီး တၢ်လၢယဲယပာ်ဖျါထီၣ်န့ၣ် ဒ်န့ၣ်စ့ၢ်ကီးလီၤ. ယအဲၣ်ဒိးလၢကမျၢၢ်သ့ၣ်တဖၣ်ကပာ်ဖျါထီၣ်တၢ်ထံၣ်အါဂၤအါမံၤ ဒီးခိၣ်နၢ်သ့ၣ်တဖၣ်ကကွၢ်ထံကွၢ်သမီအိၣ်တၢ်ဂ့ၢ်သ့ၣ်တဖၣ်န့ၣ် တဘျီတခီၣ်န့ၣ်ဒီး ပဆိကမိၣ်လၢတၢ်ဂ့ၢ်ဆံးဒီး ပတပာ်လုၢ်ပာ်ပှ့ၤအီၤဒိၣ်ဒိၣ်မုၢ်မုၢ်ဘၣ်. လၢခံဒီးကဲထီၣ်က့ၤတၢ်ကီတၢ်ခဲဒိၣ်ဒိၣ်မုၢ်မုၢ်သ့, အဝဲန့ၣ်မ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါလိာ်ပသး အဝဲဒၣ် တၢ်လၢပမၤဂ့ၤအီၤသ့န့ၣ်ဒီး ပမၤဂ့ၤအီၤတသ့လဲၣ်စံးဒၣ်န့ၣ်ဒီး အဝဲန့ၣ်မ့ၢ်ဒ်န့ၣ်လီၤ. တမ့ၢ်လၢ ယတတဲလၢအဝဲသ့ၣ်ထၢဆူၣ်သုဒီးမၤဆူၣ်ပှၤဖိဒံဖိသၣ်ဒ်န့ၣ်ဘၣ်. ယတတဲနီတထံၣ်ဘၣ်. ယတဲဒၣ်လၢ ခီဖျိတၢ်အိၣ်သးဒ်သ့ၣ်တဖၣ်န့ၣ်ဒီး ပကမၤအီၤဒ်လဲၣ်, ပကမၤဂ့ၤအီၤဒ်လဲၣ်, ပကမၤဘၣ်အီၤဒ်လဲၣ်, ပကစးထီၣ်လၢဂ့ၢ်ခီၣ်ထံးတၢ်မၤလိမ့ၢ်ဂ့ၤလၢ ဒူသဝီဒီးသုးမုၢ်သံၣ်ဘိကိးနီၢ်ဂၤဒဲးလၢ ဘၣ်ထွဲဘၣ်ဃးဒီးဟံၣ်ဖိဃီ, တုၤလၢပထၢဝဲဒၣ် ပလဲၤဟံးဝဲဒၣ်ပှၤဖိတဂၤန့ၣ်ဒီး ပဘၣ်ကွၢ်တရံးဝဲဒၣ်ဟံၣ်တဖျၢၣ်ညါပူၤ, ထီဘိတၢ်ဂံၢ်ဆူၣ်ဘါဆူၣ်တၢ်ဂံၢ်စၢ်ဘါစၢ်အိၣ်ဒ်လဲၣ်ဒီး တၢ်န့ၣ်ဒီးပဘၣ်ပာ်နီၣ်ဂံၢ်တၢ်နီၤ တၢ်ဂၤပတဘၣ်ဆိကမိၣ်ဘၣ်. တၢ်န့ၣ်ဒီးပဘၣ်ဆိကမိၣ်တၢ်ဝဲန့ၣ်, အဃိန့ၣ်ဒီး ပအဲၣ်ဒိးဟ့ၣ်သကိး, မ့ၢ်ပတဲလၢတၢ်ပၢၢ်ဆၢသကိးလၢပဘၣ်မၤသကိးလီၤ, ပဘၣ်သူၣ်ထီၣ်သကိးလီၤ. ဒီးတၢ်ခီၣ်ထံးသ့ၣ်တဖၣ် နမၤမ့ၢ်တဘၣ်ဒီး နလဲၤမၤသကိးနာ်က့ဒီး အကတၢၢ်ကတၢၢ်တသ့ဘၣ် ပအဲၣ်ဒိးတဲန့ၣ်, တၢ်ခီၣ်ထံးခီၣ်ဘိလီၤတံၢ်လီၤဆဲးမ့ၢ်ဘၣ်ဒ်သိးဒီး တၢ်ပာ်ပနီၣ်ဟီၣ်ခိၣ်အတၢ်ပာ်ပနီၣ်န့ၣ်ဒီး အဝဲန့ၣ်ဒီးကလဲၤဝဲဒၣ်တဆီဘၣ်တဆီ, ဒီးဒ်သိးပှၤဂၤမၤသ့အသိးန့ၣ် ပမၤကသ့ မ့ၢ်လၢပကစၢ်ဟးမၤတယုၢ်ဒီးအီၣ်တယုၢ်ဒီး အဝဲကဲထီၣ်သးတသ့ဘၣ်န့ၣ် ပအဲၣ်ဒိးတဲဒ်န့ၣ်န့ၣ်လီၤ. အဃိန့ၣ်ဒီး ပတဲဒီးအါဒုးတၢ်ကတိၤ, ဒီးယနီၢ်ကီၢ်ယအဲၣ်ဒိးဟဲက့ၤတဲက့ၤဝဲဒၣ်ပှၤ comment တၢ်န့ၣ် အိၣ်ဒီဒူၣ်လၢအခီပညီဒီး ဟဲဟ့ၣ်ဒီးတၢ်ထံၣ်မး ခီပညီဒ်သိးယတဲဝဲဒၣ် တၢ်လၢပဒိၣ်ပပှၢ်န့ၣ်ကဘၣ် ဟဲကဲထီၣ်ခီဖျိထံဖိကီၢ်ဖိဒီး သုးမုၢ်သံၣ်ဘိန့ၣ် ကဘၣ်ဟဲကဲထီၣ်လၢပဒိၣ်ပပှၢ် တၢ်သ့ၣ်တဖၣ်န့ၣ် ပှၤတနီၤတနၢ်ပၢၢ်ဘၣ်. မ့ၢ်တၢ်ခဲလၢာ်ခဲဆ့န့ၣ်ဒီး သုးဒ့အါတက့ၢ် အဝဲဟဲကဲထီၣ်ဆိလၢညါ, ဘၣ်မနုၤလဲၣ်, ပှၤတနီၤနီၤဒ်သိးအမဲရကၤဒီးလၢညါန့ၣ်ဒီး အဝဲသုးလီၤ. ပှၤတဂၤတူၢ်တန့ၢ်ဘၣ်ဒီး ဖီၣ်လီၤကျိဒီး ခွဲးစံယိလီၤလိာ်သးဒီး ခွဲးစံလီၤလိာ်သးဒီး ပာ်ဖှိၣ်ထီၣ်လိာ်သးဒီး ဒုးဝဲဒၣ် အဝဲဒၣ် အ့ကလဲၣ်သ့ၣ်တဖၣ်န့ၣ်လီၤ. ဒီးလၢခံဒီးဒုးအိၣ်ဒီးတၢ်ပၢတၢ်ပြးထံး ဒီးပဒိၣ်ပပှၢ်သူၣ်ထီၣ်ဘျီန့ၣ် declare ထီၣ်သးလီၤ. ပဝဲပပှၤကညီနာ်က့ဒီး ပသုးအိၣ်ပာ်လံ တၢ်အိၣ်ပာ်လၢလၢပှဲၤပှဲၤလံ. ပကိးဒၣ်လၢ regime ကီၤလၤဝါကိးဒၣ်လၢ regime ဒီးခီပညီန့ၣ်ဒီး ဃုထၢလိာ်သးလၢပှဲၤလံသုးန့ၣ် အိၣ်ဒၣ်လၢကဘၣ်ဒုးအိၣ်ထီၣ်က့ၤပဒိၣ်ပပှၢ် ပဒိၣ်နာ်က့ဒီး ပဘၣ်မၤလၢ regime လီၤ. ပကမၤလၢပှၤဃူပှၤဖိး ခဲလၢာ်ခဲဆ့ဒီးနမၤတန့ၢ် လၢ referendum နကမၤတန့ၢ်ဘၣ် ပသ့ၣ်ညါ. နာ်သက့န့ၣ်ဒီးတၢ်သ့ၣ်တဖၣ်န့ၣ် နကးထီၣ်ဝံၤန့ၣ်ဒီး န declare နသးနီၤ လၢခံဒီးတၢ်မ့ၢ်ဘၣ်လီၤဘၣ်ကၢ်န့ၣ် နက့ၤမၤလၢ referendum နသ့လီၤ တၢ်ဂ့ၢ်ကီတအိၣ်ဘၣ် တၢ်နီတမံၤအတကျါန့ၣ်. အဃိန့ၣ်ဒီး ထံကီၢ်ခိၣ်နၢ်န့ၣ် ကဘၣ်ဟဲလၢကမျၢၢ်နီၤ ပဘၣ်သ့ၣ်ညါဒ်န့ၣ်လီၤ. ဒီးခိၣ်နၢ်န့ၣ်ဒီးကဘၣ်ကဲထီၣ်ဝဲဒၣ် ထံဖိကီၢ်ဖိကမျၢၢ်ကီၢ်တဘ့ၣ်န့ၣ် အတၢ်ဘံၣ်တၢ်ဘၢဒီးတၢ်ဆိၣ်ဂ့ၤဆိၣ်ဝါန့ၣ်န့ၣ် အဝဲန့ၣ် ခိၣ်နၢ်ကိးနီၢ်ဂၤဒဲးဒီးကဘၣ်သ့ၣ်ညါဝဲဒၣ်န့ၣ်လီၤ. အဃိန့ၣ်ဒီး ဒ်သိးပတဲလၢအမဲရကၤနီၤ party အိၣ်တဘျုး party နာ်က့န့ၣ်ဒီး ခဲခဲနီၤ ဒိၣ် party န့ၣ်အိၣ်သၢ နီၢ်ကီၢ်န့ၣ်အိၣ်သၢ party မး independent ဒီးဝဲဒၣ်ပကိးလၢ Democrat ဒီး Republican နာ်က့ခဲခဲ ဒ်သိး independent န့ၣ် ပှၤတပာ်ဒိၣ်အီၤဒီးတပၢဘၣ်တၢ်နီတဘျီဘၣ် တဲန့ၣ် အဃိန့ၣ်ဒီး နာ်က့ပှၤမၤတၢ်ဖိဒီးအကဲထီၣ်ဘၣ်အိၣ်မးလၢကလဲၤအိၣ်တုၤလၢ White House န့ၣ်အိၣ်လီၤ. နာ်သက့ဒီးပအဲၣ်ဒိးတဲန့ၣ်ဒီး ခဲခဲန့ၣ်ဒီး အမဲရကၤဒၣ်လဲာ်န့ၣ်ဒီး very ပကိးလၢ divide လီၤနီၤ အဝဲ တၢ်တဃူတဖိးန့ၣ် အိၣ်ဒီဒူၣ်လီၤခဲခဲန့ၣ် တမ့ၢ်လၢနကမၤဒိၣ်ထီၣ်ယ democracy တဘၣ်, တမ့ၢ်လၢယကမၤဒိၣ်ထီၣ်ယ Republican န့ၣ်ဒီးတအိၣ်ဘၣ်ခဲန့ၣ် ပှၤလဲၤတုၤဒၣ်လၢတၢ်သးဟ့သးဘီလိာ်သးန့ၣ် အပတီၢ်အိၣ်လီၤ ကွၢ်လိာ်သးတမုာ်လၢၤဘၣ်. Republican န့ၣ်တဂ့ၤဘၣ်, Democrat န့ၣ်တဂ့ၤဘၣ်, အလဲၤတုၤလၢတၢ်သူၣ်ဟ့သးကါလီၤ. လၢညါန့ၣ်အအိၣ်လၢ ယၤန့ၣ်ယကမၤဂ့ၤဒိးန့ၢ်ဒံး Republican, ယၤန့ၣ်ယကမၤဂ့ၤဒိးန့ၢ်ဒံး Democrat, န့ၣ်ခဲခဲန့ၣ်တမ့ၢ်လီၤ. လဲၤတုၤလၢတၢ်အဲၣ်ဒိး ထုးလီၤလိာ်သးမ့ၢ်ဂ့ၤ အပတီၢ်လၢန့ၣ် ပတတဲဘၣ်. အမဲရကၤနာ်က့ဒီး တၢ်လၢအဂ့ၤအိၣ်ဒီဒူၣ်, တၢ်လၢအတဂ့ၤဘၣ်န့ၣ်အိၣ်ဒီဒူၣ်လီၤ. အဃိဒီး ပဝဲပပှၤကညီပတၢ်ဂ့ၤတၢ်ဝါလၢအိၣ်ပာ်န့ၣ်အိၣ်ဒီဒူၣ်လံ, ဒီးတၢ်လၢအတဂ့ၤတဝါဘၣ်န့ၣ်အိၣ်ဒီဒူၣ်လီၤ. အဃိဒီးတၢ် အဝဲပအိၣ်လၢတၢ်လီၢ်အါဂၤအတီၤ တၢ်ဂ့ၤတၢ်ဝါပပာ်ဖှိၣ် တၢ်တဂ့ၤတဝါပထုးကွံာ်သကိးန့ၣ်ဒီး အဝဲန့ၣ်ကမ့ၢ်တၢ်ဂ့ၤဒီးတၢ်ဆိၣ်ဂ့ၤလၢပပှၤကလုာ်အဂီၢ်လီၤန့ၣ် ယအဲၣ်ဒိးတဲ လၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. သးအိၣ်ဆၢဂ့ၤဆၢဝါဘၣ်က့ၤ တံၤဖိကိးဖိ သရၣ်ခိၣ်နၢ် သမါခဲလၢာ်ခဲဆ့ ယအဲၣ်ဒိးတဲလၢတၢ်ကတိၤအါဒ်တၢ်ကမၣ်တစှၤဘၣ်န့ၣ်ဒီး ဝံသးစူၤဒီးအၢၣ်လီၤတူၢ်လိာ်ယဲဒၣ်န့ၣ်လီၤ. အဃိန့ၣ်ဒီး လၢခံကတၢၢ် ပအဲၣ်ဒိးတဲကီၢ်သူလ့ၤ လၢအမ့ၢ်အတီလၢပှၤဆၢထံၣ်အီၤမိၢ်ပၢ်ဖံဖုပာ်လီၤတ့ၢ်ဝဲအံၤန့ၣ်ဒီး ကအိၣ်ဖျါထီၣ်အဂီၢ်န့ၣ် မ့ၢ်ပဝဲနၤယၤကိးနီၢ်ဂၤဒဲး ပမူပဒါဒီးပလုၢ်အိၣ်ပှ့ၤအိၣ်လၢလၢပှဲၤပှဲၤကိးနီၢ်ဂၤဒဲးန့ၣ်လီၤ. ပကထံၣ်လိာ်က့ၤပသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤသုလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.